မ့ၢ်ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီ မုၢ်မ့ၢ်ပခဲလၢာ်နီၤ, တနံၤအံၤ အဲၣ်ဒိးစံးဘျုးစံးဖှိၣ်က့ၤဝဲဒၣ် ပတံၤသကိးဒံမူ ဒီးတံၤဖိသကိးဖိလွံၢ်ဂၤယဲၢ်ဂၤ ပာ်ဖှိၣ်လိာ်သးဒီး ပှ့ၤန့ၢ်ပှၤဟုသးအထၢၣ် 20, အထၢၣ် 20 လၢပလဲၤမၤစၢၤဘၣ်ဒီး ပဖိမုၣ်ဖိခွါသူၣ်စၢ်သးဘီသ့ၣ်တဖၣ် လၢဘၣ်ဃ့ၢ်မှံဟးဖျိး, ဒီးပှၤသ့ၣ်တဖၣ်န့ၣ် ဘၣ်တၢ်မၤနၢၤအီၤလၢဒုၣ်ဒါသုးမီၤစိရိၤတကးဘၣ်န့ၣ်လၢ အဝဲန့ၣ် ပကတဲဒ်လဲၣ်လၢ တၢ်ဖှီၣ်တၢ်ယာ်အဃိန့ၣ် တၢ်ဆီၣ်ဘံၣ်ဆီၣ်ဘၢအိၣ်စ့ၢ်ကီး, ပသ့ၣ်ညါဖိမုၣ်ဖိသၣ်ဖဲန့ၣ်န့ၣ် 14 နံၣ် 15 နံၣ် အိၣ်တဂၤခံဂၤလၢဘၣ်တၢ်မၤသရီသပၤအီၤ, တၢ်မၤသရီသပၤအီၤလၢ ပတဲအီၤတထီၣ်ဘးဘၣ်, တၢ်မၤသရီသပၤလၢအပာ်ယၤသ့ၣ်တဖၣ်န့ၣ်ဂ့ၤ, ဒီး တၢ်မၤသရီသပၤအီၤလၢအခီပညီန့ၣ် တနီၤနီၤန့ၣ် ခိၣ်နူာ်ဘၣ်ဒိ, ဘျီဒီးတဲတသ့ဘၣ်တၢ်နၢ်ဟူတၢ်ကျဲန့ၣ် တၢ်မၤသရီသပၤအီၤ, ဒီးဖိပၢ်တအိၣ် အဃိန့ၣ်ဒီး ပှၤဆှၢန့ၢ်ဝဲတၢ်ကစီၣ်, ဒီးပှၤဆှၢန့ၢ်ယၤဒီးယဲယဆိကမိၣ်လၢ အဝဲလဲၣ်ပတဲလဲၣ် အဝဲတထံၣ်န့ၢ်ကီးဘၣ်, နဒီးပမၢဝဲဒၣ် ပ review ကီၢ်သူလ့ၤကတီၢ် ကီၢ်သူလ့ၤ committee လဲၤကွၢ်ဒီး တဲဝဲဖးနးညါ, ဖးနးစ့ၢ်ကီးအဃိန့ၣ် က report ထီၣ်ဝဲ ဒုးသ့ၣ်ညါက့ၤပှၤအဃိန့ၣ်န့ၣ် လၢ တၢ်အဲၣ်တၢ်ကွံအပူၤလၢယတံၤဖိသကိးဖိလၢမ့ၢ်ဒံမူဒီးသကိးဖိတဂၤ ပဒုးသ့ၣ်ညါအီၤ, ပဒုးသ့ၣ်ညါဘၣ်အီၤလၢအဝဲန့ၣ် ဆှၢလီၤကျိၣ်စ့ ဆှၢလီၤဝဲန့ၣ် တဲဝဲလၢပကမၤစၢၤပှၤဘၣ်ကီဘၣ်ခဲလီၤ. အဃိန့ၣ်ဒီးပကွၢ်လၢ တၢ်လီၢ်တတီၤန့ၣ်န့ၣ် အဝဲန့ၣ်အိၣ်ဝဲဒၣ်လၢသုးက့ဃုဒီးသုးက့နွံအဆၢ ဒီး ပကတဲလဲၣ် တၢ်လီၢ်တၢ်ကျဲန့ၣ်မ့ၢ်ဒၣ်တၢ်လၢ အိၣ်ဒီးတၢ်လီၤဘၣ်ယိၣ်လၢပတဲဖျါအီၤတသ့ဘၣ်. က့ၤပတဲလဲၣ် က့ၤလၢအဝဲထီၣ်လၢကၢၢ်ခိၣ်ဒီးဘီၣ်သိၣ်အ့ၣ် လီၤလၢထံကျါဒီးကမၣ်အ့ၣ် အဃိန့ၣ် အဝဲသ့ၣ်အိၣ်တၢ်ဘၢၣ်စၢၤန့ၣ်ဒီး ပှၤကွၢ်ဆၢၣ်မဲာ်တၢ်ကီတၢ်ခဲ အဃိန့ၣ်ဒီး ပကတီၢ်ကီၢ်သူလ့ၤ committee ဒီးပပှၤပၢဆှၢ လဲၤကွၢ်လဲၤထံၣ်လၢမဲာ်ချံ အဃိန့ၣ်ဒီး လၢ တၢ်အဲၣ်တၢ်ကွံလၢမ့ၢ်ဒံမူဒီးသကိးဖိသ့ၣ်တဖၣ် ဆှၢလီၤစ့ၢ်ကီးဟုသးထၢၣ် 20 အဃိန့ၣ် လဲၤဆှၢန့ၢ်အီၤ ပစံးဘျုးဘၣ် ဒံမူဒီးတံၤဖိသကိးဖိခဲလၢာ်ခဲဆ့န့ၣ်လီၤ. ဒီးကွၢ်ဘၣ်ဂ့ၤလၢ တၢ်ဂီၤမူလၢပှၤလဲၤဟ့ၣ်လီၤတၢ်မၤစၢၤတက့ၢ်. ဒီးတံၤဖိသကိးဖိခိၣ်နၢ်သရၣ်သမါတၢ်ဘူၣ်သးဘါခိၣ်နၢ် မ့ၢ်အိၣ်ဒံး မ့ၢ်အိၣ်ဒံး ပှၤနီၣ်ဂံၢ်န့ၣ် ယသ့ၣ်ညါအိၣ် 100 ဘျဲၣ်ညါ, ပပှၤဘၣ်ကီဘၣ်ခဲလၢအနၢ်ကတၢၢ်န့ၣ် ခဲန့ၣ် ယသ့ၣ်ညါဝဲတတီၤ, ခံတီၤ, သၢတီၤ, လွံၢ်တီၤ, ယဲၢ်တီၤ, ယဲၢ်တီၤ ထဲသုးက့ဃုအပူၤန့ၣ်ဝဲဒၣ် သုးက့ဃုအပူၤန့ၣ် ယသ့ၣ်ညါဝဲသၢတီၤ, ဒီးသုးက့နွံအပူၤန့ၣ် အိၣ်ဝဲဒၣ်ခံတီၤ. အဃိန့ၣ်န့ၣ် ဆၢမုၢ်လၢ်လၢတံၤဖိသကိးဖိ မ့ၢ်အဲၣ်ဒိးမၤစၢၤ မၤစၢၤသ့, ဆဲးကျိးလိာ်သး, ဒုးသ့ၣ်ညါလိာ်သး, ဒီးပကပာ်ဖှိၣ်မၤသကိးတၢ်နီၤ. အဂၤတခါမ့ၢ်လၢတံၤသကိးခိၣ်နၢ်လၢအဝဲ ဒ်ပသရၣ်ဖိလၢပာ်ဖျါအသိးနီၤ, ပထံမုၢ်ကျိတၢ်အိၣ်ဖှိၣ်မ့ၢ်ဂ့ၤ, အိၣ်စဲနၤတၢ်အိၣ်ဖှိၣ်မ့ၢ်ဂ့ၤ, အဝဲသရၣ်ဒိၣ် အဲၣ်မှံဒီးတၢ်အိၣ်ဖှိၣ်ဖိမ့ၢ်ခဲလၢာ်ခဲဆ့ အဝဲသ့ၣ်ဆှၢဆံးန့ၣ် တနီၤန့ၣ် ပဆှၢလီၤဆူကီၢ်ပူၤပၤ, ပဆှၢလီၤဝဲဒၣ်တၢ်လီၢ်ဒ်သိးလၢအမ့ၢ်ဝဲဒၣ် တခီပှၤ နီၣ်တဲပီ ဘျီဒီးလၢဖးဒိၣ်ပျီတကပၤဒီးလၢ 5 မိုင် 4 မိုင်လံတကပၤ ဝဲညီဃ့ၢ်မှံဟးဖျိးဒီဒူၣ် ဃ့ၢ်ပြံကပြါဒီးလၢထံတလိၤတကပၤ, အဃိန့ၣ် ပသ့ၣ်ညါပဆှၢက့ၤခံဝီန့ၣ် ကထီၣ်ဘးကလီၢ်လၢအကယၤလံ. ကလီၢ်လၢအကယၤဘၣ်ဆၣ်န့ၣ်န့ၣ် အတန့ၢ်ဒၢးကီၢ်ဖျၢၣ်ဘၣ်န့ၣ်ဒၣ် ပှၤလၢအနာ်အကျံကျါလီၤန့ၣ်, တနီၤနီၤန့ၣ်လၢပဖီၣ်စုတတုၤဘၣ်တန့ၢ် အခီပညီန့ၣ် ပမ့ၢ်ဆှၢလၢဟုသး တမ့ၢ်တၢ်တုၤဘၣ်အဃိန့ၣ် ပဆှၢန့ၢ်အီၤလၢ စ့ယိၤ ဒီးစ့ယိၤက့ၤကဲထီၣ်စ့ပယီၤဒီး အဝဲသ့ၣ်တဖၣ်န့ၢ်ဝဲ တဒၢးန့ၣ် 3000 ဘျဲၣ်တနီၤ 4000 တနီၤ, ဘၣ်မနုၤအဃိလၢဘၣ်န့ၢ်ဒ်လဲၣ်န့ၣ် အနီၣ်ဂံၢ်မ့ၢ်အါကျါဒီးန့ၢ်အါထီၣ်ကဲး, အနီၣ်ဂံၢ်မ့ၢ်ကဲန့ၢ်ကဲလီၤကဲး, ဒီးမ့ၢ်နးဒိၣ်ကျါန့ၣ် မ့ၢ်အိၣ်နၤအံၤတဂၤခံဂၤန့ၣ် န့ၢ်အါကဲး, ပမၤကန့ၣ် ဒီးပမၤတဟီန့ၣ် ပမၤသကိးဒီးပှၤဘၣ်မူဘၣ်ဒါလၢထံလီၢ်ကီၢ်ပူၤလီၤ. လၢပှၤဃ့ၢ်မှံဟးဖျိးကါလီၤ. ဒီးအဂၤတခါမ့မ့ၢ်လၢ တၢ်ဘၣ်ဒီးတရီတပါ ပှၤဖိသၣ်ဘၣ်တၢ်ဒီးတရီတပါ, တနာ်အီၤလၢတၢ်တခါ, အလ့ အဖိသၣ်ဖိဒီး ဖိသၣ်မုၣ်ဖိဒီးလ့နီၢ်ဝဲပာ်အီၤဒံးမ့ၢ်နီၤ, ဒ်န့ၣ် မူခိၣ်စူၤ ပပာ် ပကးတၢ်လၢတၢ်လၢဘၣ်လီၤလီၤစဲးန့ၣ် အငယ်တွေရှိသေးတာလား။ ဒါအငယ်လေးတွေမှာ မိန်းကလေးတွေ ဟုတ်လား။ ဒီနေရာတွေကျတော့ ငှားတာလား။ ကိုယ်ပိုင်ပဲလား။ ကူၣ်ဘၣ် ငါးရာနော် ဟုတ်လား Okay ပှၤမံဖိသၣ်မံတၢ် Okay နေမကောင်းထင်တယ် ကလေး မ့ၢ် ဘၣ်ဟဲဖဲလဲၣ် မ့ၢ်ယံၤဖျီထီဘိတနီၤ. အဆွေအပြန်ဆင်းလာမယ်လေ။ အလၢ အဝဲဒၣ်ပှၤနၤတအၢလၢအခါညါ အဝဲဒၣ်ဟးပတဲတၢ်လဲၣ် တဲတဘၣ် အဝဲပှၤမၤတရီတပါပှဲၤပှၤ မ့ၢ်ထွဲညါလၢ အလၢကအိၣ်ဖဲန့ၣ်ပှဲၤလဲၣ် ကိုယ်ဝန်ဆောင်တွေ အခုလောလောဆယ် လေးယောက် လွံၢ်ဂၤ လွံၢ်ဂၤနီၤ အဝဲတအိၣ် ကဟဲဒူ ကဟဲဒူ နံၤညါအံၤန့ၣ်န့ၣ်နီၤ ပတၢ်အိၣ်ပာ်ဖျါထီၣ်က့ၤဝဲဒၣ် ပအိၣ်ဒီးပှၤသူၣ်ဂ့ၤသးဝါလၢအမ့ၢ်ဝဲဒၣ် ပသရၣ်ဒံမူဒီးသကိးသ့ၣ်တဖၣ် အဝဲ donation လီၤဝဲဒၣ် ချွေးသးထၢၣ် 20 ဒီးအဝဲန့ၣ်န့ၣ် အိၣ်ဝဲဒၣ်လၢအမဲရကၤ New York အလဲၤ Syracuse နီၤ အဝ့ၢ် ဒီးဆှၢလီၤဝဲဒၣ်တၢ်တိစၢၤမၤစၢၤလၢ ပကတီၤထီၣ်က့ၤကီၢ်သူလ့ၤနဲၣ်ရွဲၣ်ခိၣ်ကျၢၢ်သရၣ်အူကွဲးအိၣ် ဒီးပသရၣ်အူကွဲးအိၣ်လွဲဃီၤဝဲဒၣ်စ့ဆူယအိၣ် ဒီးတနံၤညါအံၤန့ၣ်န့ၣ် ပပှ့ၤဝဲဒၣ်ဟုသးထၢၣ် 20 ဒီးပကလဲၤမၤစၢၤဝဲဒၣ် IDP လၢအအိၣ်ဝဲဒၣ်လၢသုးက့ဃု ထံဆၢကီၢ်ဆၢတဒူၣ် ဒီးပတပာ်ဖျါထီၣ်တၢ်လၢ်တၢ်ကျဲဘၣ်. ဒီးတနံၤညါအံၤ ပကလဲၤဟ့ၣ်ဝဲဒၣ်တၢ်တိစၢၤမၤစၢၤလီၤ. ဒီးပစံးဘျုးဘၣ်ဝဲဒၣ် ပဒီပုၢ်ဝဲၢ်သရၣ်ဒံမူဒီးသကိးသ့ၣ်တဖၣ်ဒိၣ်မး လၢသုဆှၢလီၤတၢ်တိစၢၤမၤစၢၤလၢသုပှၤကလုာ်အဂီၢ်, ဒီးခဲန့ၣ်ပစးထီၣ်ဟးထီၣ်လံ, ဒီးပလဲၤမ့ၢ်တုၤလၢ IDP အကျါဒီး ပကဒိးန့ၢ်ဂၤဒီးသုတၢ်ဂီၤလၢတၢ်ဟ့ၣ်လီၤတၢ်တိစၢၤမၤစၢၤအသးတဘျီန့ၣ်လီၤ. မ်တၢ်ထံတၢ်တီအကစၢ်လၢအမူဝဲတဂၤနီၤ က့ၤထွဲကွၢ်ထွဲသုမ့ၢ်တၢ်ဆၢဂ့ၤဒီး ဆၢမုၢ်လၢ်ဒိၣ်အါလီၤနီၤ. တၢ်ဘျုး. တဂီၤညါအံၤန့ၣ်န့ၣ် ပအဲၣ်ဒိးပာ်ဖျါထီၣ်က့ၤဝဲဒၣ် ပအိၣ်ဒီးပှၤသူၣ်ဂ့ၤသးဝါတဒူၣ်အိၣ်ဝဲဒၣ်လၢ မ့ၢ်ဝဲဒၣ်ပသရၣ်ဒံမူ ဒီးတံၤဖိသကိးဖိသ့ၣ်တဖၣ် အဝဲ donation လီၤဝဲဒၣ် အန့ၣ်ဟုသးထၢၣ် 20 အပှ့ၤ ဒီးအိၣ်ဝဲဒၣ်လၢကီၢ်အမဲရကၤ New York နီၤ Syracuse နီၤ ဒီးအဝဲဆှၢလီၤဝဲဒၣ် ကျိၣ်စ့တၢ်မၤစၢၤလၢ ပကတီၤထီၣ်က့ၤကီၢ်သူလ့ၤ အန့ၣ်နဲၣ်ရွဲၣ်ခိၣ်ကျၢၢ်နီၤ ပသရၣ်အူကွဲးအိၣ် ဝံၤဒီးပသရၣ်အူကွဲးလွဲဃီၤဝဲဒၣ်စ့ဆူယအိၣ်လိၤလိၤ လၢ ယအိၣ်ဒီးယဟဲပှ့ၤဝဲဒၣ်ဟုသးတခါအံၤ အထၢၣ် 20 ခီဖျိလၢပသရၣ်ဒံမူဒီးသကိးသ့ၣ်တဖၣ် ဒီးပဟဲဟ့ၣ်မၤစၢၤဝဲဒၣ် ပပှၤကလုာ်ပှၤကညီလၢဘၣ်ဃ့ၢ်မှံဟးဖျိးလၢ သုးမီၤစိရိၤတၢ်ဆီၣ်တံၢ်မၤနၢၤမ့ၢ်ဂ့ၤ, ဒီးခီဖျိလၢမိၢ်ပၢ်ပုၢ်ဝဲၢ် မိၢ်အိၣ်စ့ပၢ်တအိၣ်လၢစ့ ဒီးဖိၣ်ဃဲသ့ၣ်တဖၣ်မ့ၢ်နီၤ ပတဲလၢဖိၣ်ဃဲဖိသ့ၣ်တဖၣ် ဒီးခဲအံၤန့ၣ်န့ၣ်နီၤ ပဟဲတုၤဝဲဒၣ်လၢတၢ်လီၢ်တတီၤ အိၣ်လၢထံဆၢကီၢ်ဆၢလီၤ ပတကိးဖျါထီၣ်ဘၣ်. ပှၤပာ်အီၤလၢ security အလီၢ်မ့ၢ် တၢ်ဘံၣ်တၢ်ဘၢအလီၢ်အဃိန့ၣ်န့ၣ် ပဟ့ၣ်လီၤဝဲဒၣ်တၢ်တိစၢၤမၤစၢၤသ့ၣ်တဖၣ်လံ. အဃိန့ၣ်န့ၣ် သုတၢ်တိစၢၤမၤစၢၤန့ၣ် တုၤဝဲဒၣ်ဂ့ၤဂ့ၤဘၣ်ဘၣ်လံ. အဃိန့ၣ် ပအဲၣ်ဒိးလၢပသရၣ်မုၣ်လၢခၢၣ်စးတဂၤ ကကတိၤစံးဘျုးက့ၤတၢ်တစဲးဖိမ့ၢ်နီၤ. အကိးလၢပျီတၢ်န့ၣ် ပမၤလၢကလုာ် အခုဒီကိုလာရောက်ပြီးတော့ ပေးလှူခြင်းအားဖြင့် အထူးပဲကျေးဇူးတင်ပါနော်။ ကျွန်တော်တို့ဒီမှာရောက်ရှိနေတဲ့ ကလေးတွေကဆိုလို့ရှိရင်လည်း တကယ်ပဲလိုအပ်နေတယ်ပေါ့နော်။ သို့သော်လည်း ကျွန်တော်တို့မှာ ဘာမှအထောက်အပံ့မရှိဘူးနော်။ ဘုရားယုံကြည်ခြင်းနဲ့ပဲသွားနေတယ်၊ လုပ်ဆောင်နေတယ်။ သို့သော်ကို ဒါဘုရားရဲ့ပို့ဆောင်ခြင်းအားဖြင့်၊ ဘုရားရဲ့ကရုဏာတော်အားဖြင့် ဒီမှာလာရောက်ပြီးတော့ ကျွန်တော်တို့ကို ပေးလှူတဲ့အတွက် အထူးပဲကျေးဇူးတင်တယ်လို့ အနည်းငယ်ပြောလိုပါတယ်။ မ့ၢ်နီၤ ပသရၣ်တဲဝဲဒၣ်ဒ်အံၤမ့ၢ်နီၤ, အဝဲတဲဒၣ်သးစံးဘျုးဘၣ်က့ၤနီၤ ဒီပုၢ်ဝဲၢ်လၢအဆီၣ်ထွဲမၤစၢၤတၢ်သ့ၣ်တဖၣ်, ဒီးလၢတၢ်လီၢ်ဖဲန့ၣ်န့ၣ် ပှၤလၢအတိစၢၤမၤစၢၤတၢ်န့ၣ်တအိၣ်ဘၣ်နီၤ. အဃိန့ၣ်န့ၣ်နီၤ အဝဲလဲၤဝဲခဲအံၤန့ၣ်န့ၣ် လဲၤဝဲဒၣ်လၢတၢ်နာ်ဒီးတၢ်ထုကဖၣ်အဃိလီၤ. အဃိန့ၣ်န့ၣ်နီၤ ပစံးဘျုးဘၣ်က့ၤပဒီပုၢ်ဝဲၢ်လၢဆီၣ်ထွဲမၤစၢၤတၢ်, ဒီးပဟဲဆီၣ်ထွဲမၤစၢၤဝဲဒၣ်ပပှၤကလုာ်ပှၤကညီလၢ ဟဲအိၣ်ခၢၣ်သုးလၢတၢ်လီၢ်ဖဲအံၤ ခီဖျိလၢ လ့က့ၢ်ကီၢ် တၢ်ဒုးမၤဟါကၢန့ၣ် ပၢဖျိခဲအံၤ က့ၤဝဲတသ့ဒံးဘၣ်အဃိန့ၣ်န့ၣ်နီၤ ပစံးဘျုးဘၣ်က့ၤအီၤဒိၣ်မးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ.